กสิ่งแวดล้อม หมูแจกขี้ดินคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมูเจคี สุริโยไทยไขแสงบอกแจ้งแล้ว เสียงวิหคร้องเจียวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธ พระธรรม และพระสงฆ์เป็นที่เคารพสูงสุด ขอถวายความเคารพพระเถรานุเถระ ครูบาอาจารย์เจ้า ทุกรูปทุกองค์ เจริญพร คณะศรัทธาสาธุชนคนดีตังหลาย ที่เปิดวิทยุ รับฟังวิทยุทุกคลื่นทุกสถานี รายการเสียงธรรมจากวัดจันทร์ ก็ได้ออกอากาศ มีโอกาสในการมาพบมาปะกับคณะศรัทธาญาติโยม ในเช้าวันเสาร์ที่ 18 เดือนพฤษภาคม พุทธศักราช 2567 ในวันนี้ ตั้งแต่เวลานี้ 5 โมงถึง 6 โมงเช้า ก็ขอขอบคุณนะ ผู้อำนวยการสถานีวิทยุ เจ้าหน้าที่สถานีวิทยุ ทุกคลื่นทุกสถานี รายการเสียงธรรมจากวัดจันทร์ ก็จะออกอากาศในภาคพิเศษ ภาคภาษาปากะยอนะ หนึ่งเดียวในรายการคลื่นสีขาว ก็ขอขอบคุณนะ ทุกคลื่นทุกสถานีที่เชื่อมสัญญาณนะ ในการอู้จ๋านะ ในช่วงนี้ก็มีความขัดข้องหลายประการบางครั้งนะ ในช่วงฤดูฝน ต้นฝนนะ ก็ขัดข้องในเรื่องกระแสไฟฟ้า ขัดข้องในเรื่องฝนฟ้าเนาะ ลม 2-3 วันผ่านมา โอ้ย ลม ที่วัดจันทร์นี่ก็เสียหายไปหลายอย่าง ศาลาก็ล้มไปหลังหนึ่ง ต้นไม้ล้ม หลังคาปลิว โอ้ หลาย เสียหายไปนักเหมือนกันเนอะ ชาวบ้านมีความเสียหายด้านหลังคานะ นี่ก็ลม ในปีนี้ลมแฮง สร้างความเสียหายหลายอย่างหลายประการ พอลมมาก็หวาดหวาด เสียวๆ อยู่ တခုန့ၣ်ကဘၣ်ဟဲမနီၤ ใครหื้อมาแต่ฝนนะ ลมนี่บ่ค่อยได้นะ อันนี้ก็ธรรมชาติ เราก็ นะ ภาคภาษาปากญอเป็นลำดับต่อไปเนาะ ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၤဖါတံၢ်ဖံဖုကိးဂၤကိးတီၤ ဒီးတၢ်ဆၢကတီၢ်လၢမုၢ်ဂီၤခီတဂီၤညါအံၤ မုၢ်ဆါနံၤညါအံၤ ဟဲထၢၣ်တီၢ်တိၢ်နီၣ်လီၤသးလၢဂီၤနီၢ်ခုၣ် ဟဲထၢၣ်တီၢ်လၢဂီၤနီၢ်ခုၣ်န့ၣ် ဖးဆူၣ်မုာ်သးမုာ် ဆူၣ်ဖှံသးဖှံ ဆူၣ်ကဖှဲးသးကဖှီ ဟဲထၢၣ်ဂီၤအီၣ်ဘၣ်တၢ်ဒီလၢအကၠီၣ် ဟဲထၢၣ်မုၢ်ထီၣ်ဘၣ်တၢ်ဒီလၢအခီၣ်ထံးဒဲး ဟဲထၢၣ်ဂီၤ ချုးဘၣ်တၢ်အခံ ဟဲထၢၣ်မုၢ်ထီၣ်တချုးဘၣ်တၢ်အခံဘၣ် တဲဟဲထၢၣ်ဂီၤလဲၤဘၣ်တၢ်ခုၣ် ဟဲထၢၣ်မုၢ်ထီၣ်လဲၤဘၣ်တၢ်လၢအကိၢ် လဲၤဘၣ်တၢ်ကိၢ်လီၤ ပှၤလၢတၢ်အိၣ်တၢ်စၢ ပှၤလၢတၢ်လၢထီၣ်ပှဲၤထီၣ်န့ၣ် ဟဲထၢၣ်ဂီၤ လဲၤတၢ်ဂီၤ ပှၤလၢ ဟဲထၢၣ်မုၢ်ထီၣ်န့ၣ် တပိာ်ချုးဘၣ်တၢ်ခံဧါ. အန့ၣ်တၢ်ဆၢကတီၢ်လၢတၢ်တဂီၤညါအံၤ သၢတၢ်အိၣ်မုာ်တၢ်အိၣ်ခုၣ်ကိးဒံကိးဂၤကိးတီၤ တၢ်တဆူညါအံၤန့ၣ် မူခိၣ်ဟဲကၠူလီၤ, မူခိၣ်ဟဲလံ. မူခိၣ်န့ၣ် ပစးလီၤမူခိၣ်ကၠူ, တၢ်ကၠူခါဒီးစးလီၤမူခိၣ်ကၠူ, တၢ်ဂၢၢ်ခါဒီးစးလီၤတၢ်လၢအဂၢၢ်, တၢ်ကိၢ်ခါဒီးစးလီၤလၢတၢ်ကဆှဲကဆှီ, အအိၣ်ဒၣ်ဝဲဒၣ်, မ့ၢ်ကဒီးတၢ်ကိးမံၤကိးကး ပစးလီၤလၢတၢ်မီဘၣ်တၢ်ထါဘၣ်, စးလီၤလၢတၢ်ကြၢးဘၣ်တၢ်တၢ်ဘၣ်, ကိးကး လၢပတၢ်အိၣ်တၢ်ဆိးပကဲပှၤကညီအံၤန့ၣ် ပစးလီၤဘၣ်လၢတၢ်မီဘၣ်ထါဘၣ်, တၢ်လၢအပူၤဂ့ၢ်ကွၢ်ဂ့ၢ်ကး ပတစးလီၤက့ၤဘၣ်. တၢ်လၢအဒိၣ် တၢ်လၢအဆူၣ် တၢ်လၢဟးဂူာ်တၢ်ဟးဂီၤ, တၢ်ဟးဂူာ်ဟးဂီၤကး ပတစးလီၤနီတဂၤက့ၤဘၣ်. မ့ၢ်ယၤလၢတၢ်ခုထီၣ်ဘၣ်မံၤဘၣ်ကး ပမၤတသ့က့ၤဘၣ်. ဒ်သိးတၢ်ကၠူခါနီၤ, ဒ်သိးအံၤန့ၣ် ပစးလီၤလၢမူခိၣ်ကၠူ, တၢ်ကၠူခါလံ, မ့ၢ်ကးဒီးအဟဲဒီးတဟဲလၢမူခိၣ်ဘၣ်န့ၣ်, အအိၣ်ဒီးတဂ့ၤ, အအိၣ်ရၣ်နကဆီဒီး တဂ့ၤဒီးက့ၤ, ဟဲဒီးဟဲဒီးကလံၤဟဲဒီးစိာ်ဂီၤ, တၢ်ဟးဂူာ်တၢ်ဟးဂီၤ, ကဘျုးလၢမံၤဘျုးလၢကး, ဒီး တနံၤခံနံၤဒီး လၢဃိခီၣ်ထံးဒီး မၤဟးဂူာ်ဟးဂီၤဒီး တၢ်ဘျုးလၢကးဒဲး, ဘျုးလၢမံၤဘျုးလၢကးန့ၣ်မးဒီးကလံၤစိာ်ဂီၤတၢ်, တၢ်နံၣ်ညါကလံၤ, ကလံၤမ့ၢ်ဟဲဒၣ်ဒီး စိၤသါတပီမုၢ်, တၢ်ဝိကီၢ်ဝါယဲဒီး, ဘၣ်ဃးလၢကလံၤစိာ်ဂီၤ တၢ်နံၣ်ညါအံၤ, ဒီးဆိကမိၣ် အကဟဲလီၤဂီၤ ဝံၤလၢလီၤမုၢ်လီၤမၢ်ဂီၤက့ၤညီနီၢ်နီၢ်, အန့ၣ်တၢ်ဆၢကတီၢ်လၢတၢ်ဆၢညါအံၤ, အါတီၤလၢ အဂၤ မူခိၣ်ကစူၤကီးလံက့ၤနီၤ, ဘၣ်ဃးလၢတၢ်ဖံးလီၤတၢ်မၤလီၤ, မ့ၢ်လီၤဆီဒၣ်လၢဃုနီၤ, ဃု, မ့ၢ် ဘၣ်နီၢ်နီၢ်န့ၣ်ဒီးက ထိၣ်ဃု စူၢ်လီၤတၢ်, တၢ်စူၢ်တၢ်ဖျါ, မ့ၢ်လၢဆံၣ်မၤဆံၣ်ခါဒီးကလဲၤမၤဂ့ၤထံတၢၢ်ထံဘိ, မၤထံတၢၢ်ထံဘိ, ထံဘိခီၣ်နီၤ, န့ၣ်ဒီးအကဲ ဝံထံၣ်, ပကပညီအထူသနူဒၣ်ဝဲဒ်န့ၣ်, လၢတုၤလၢတၢ်ဆၢကတီၢ် တဘျီတဘျီလီၤဘၣ်ဒီး ပြဲပြဲပြဲ တၢ်မၤဒီးမၤကၣ် မ့ၢ်ယၤတခဲန့ၣ် တၢ်မၤဒီးမၤကၣ်တပီၢ်အိၣ်လၢအဂၤနီၤ, တဂၤဂၤဒၣ်ဝဲလဲၤမၤဒၣ်ဝဲတၢ်, တဂၤချ့ဒီး တဂၤချ့ဒီးန့ၣ် တခဲန့ၣ်, တၢ်ကနိလၢသးတၢ် တဂၤဒီးချ့ တဂၤဒီးချ့ တပီၢ်နီၣ်ဘၣ်လၢ စးလၢ လဲၤမၤဒီးမၤကၣ်လၢၤဘၣ်, မၤဒီးမၤကၣ်ဒီးသးညါတချုးဘၣ်တၢ်ခံလၢၤ, ထံၣ်ဘၣ်စီၤမၤဒီး လဲၤမၤဒီးပကဃၢတၢ်ဒီး ပကစးတၢ်တန့ၢ်မၤဒီး, ဒ်သိးလၢပျၢၤနီၤ, လၢပျၢၤဃါမၤဒီးမၤကၣ်လၢသး မၤနၢ်န့ၣ်ဂၤဝံၤန့ၣ်ဂၤဝံၤ လဲၤမၤတစိၢ်တစိၢ်လီၤနီၤ, ပမ့ၢ်ရၤယၤ မၤတစိၢ်တစိၢ်ဝံၤ ယမ့ၢ်မၤတပတၢ်ဒီး ဒ်သိး မုၢ်အတၢ်ဆၢကတီၢ် စံတကဲး စံတကဲးတမ့ၢ်ယၤတခဲန့ၣ်ဒီး တၢ်စ့တၢ်ဘၣ်နီၤမ့ၢ် တၢ်စ့တၢ်ဘၣ်တၢ်ညီလၢ စုကဝဲၤခီၣ်ကဝဲၤနီၤ, စုကဝဲၤအိၣ်ခီၣ်ကဝဲၤအိၣ် တၢ်မၤတဘၣ်မၤလၢ အဂၤ လၢပကစၢ်လၢၤဘၣ် မၤလၢ စုကဝဲၤခီၣ်ကဝဲၤက အဂၤ မၤတဂၤဒီးမၤစ့ မၤစ့မၤချ့ ကစ့ဝံၤဒီးချ့လီၤန့ၣ်, န့ၣ်အကဲတၢ် ညီလၢတၢ် ဃုာ်ဒီးတၢ်အိၣ်တၢ်ဆိးလၢ တၢ်တီၢ်ခဲအံၤ တၢ်မၤသးဒ်န့ၣ် ဒီးတၢ်ဆၢကတီၢ် လၢ တနံၤခံနံၤလၢအပူၤကွံာ်တဘၣ်ဘျီ တၢ်ဆူညါန့ၣ် တပီန့ၣ် ဟဲအိးထီၣ် ဝံထယုဘၣ်တနီၤ, ပူၤကွံာ်တနံၤခံနံၤတလီၤမူလီၤမၢ် ဒီးတၢ်ဟါလီၤခီနံၤန့ၣ် ပလဲၤမၤဘူၣ်တၢ်နီၤ, လဲၤမၤဘူၣ် လဲၤမၤဘါ လၢ ဒီးအဂၤ งานเปลี่ยนผ้าครูบา လၢအဂၤ ဖးဘၣ်ခိၣ်, လၢဖးဘၣ်ခိၣ် ဖးဘၣ်ထွဲတိၣ်နီၤ, လဲၤမၤဘူၣ်, လဲၤလၢ အတၢ်ဟးနံၤလံနီၤ, ဝဲနံၤလံ, လဲၤက့ၤမုၢ်နၤ, က့ၤမုၢ်နၤတုၤမုၢ်ခံဒီး, က့ၤတုၤမုၢ်ခံ က့ၤတုၤမုၢ်ခံမုၢ်ဟါ, လၢလီၢ်ကီၢ်နံၤ, ဒီးတၢ်လဲၤတၢ်က့ၤဒီး ပ တန့ၢ်အိးထီၣ်ဘၣ်, ဒီးယဝံသးစူၤ ဒီးတၢ်လဲၤတၢ်က့ၤ ဒီးပတန့ၢ်အိးထီၣ် အဂၤ တယိး တဆူၣ်လၢ ပလဲၤတၢ် ဒီးစံးဘျုးစံးဖှိၣ်လဲၤဒီး လၢဖးဘၣ်ခိၣ်န့ၣ်ဒီး မုၢ်ဂၤဖါတံၢ် ကနၣ်စထါ မၤဘါတၢ်ဒီးရၣ်နီၤ, ဒီး စံးဘျုးစံးဖှိၣ်ဖါတံၢ် ဖါတံၢ်ဆၢတိဧါ, ဖါတံၢ်ဆၢတိ လၢအครอบครัว ဝဲဒၣ် ဟဲမၤဘူၣ် လၢပကက့ၤဒီးမၤဘူၣ် ဘၣ်ဃးလၢ ခူဘၣ်ခးဝဲခီလီၢ် ပျၢ်ဝဲဒၣ်လၢလၢၢ်, ပျၢ်ဝဲလၢလၢၢ်, ထီၣ်ဘၣ်ပှၤဒီးခူဘၣ် ဝနဆဲ ခူဘၣ်ဆဲ ဒီးစံးဘျုးစံးဖှိၣ်အနုမောဒနာ မ့ၢ်လဲၤဒီး ဟဲထီၣ်ဘၣ်ပှၤကိးဘျီ ဒီးဘျုးလၢဂၤနီၤ ဟဲဒီး ဟဲဒီး တၢ်ပှၤကညီက မ့ၢ်စံၣ်ညါစံၣ်ခီလီၤသးက ဒ်န့ၣ်နီၤ ဟဲစၢၤလီၤသးတၢ် ဟဲလီၤပတၢ် ဘျုးလၢမံၤဘျုးလၢက ဒီး မုာ်သူၣ်မုာ်သးနီၤ စံးဘျုးစံးဖှိၣ်အနုမောဒနာ တၢ်ဆၢကတီၢ်လၢ တၢ်နံၣ်ညါအံၤ ပလဲၤ ဒ်ယကိးမးနံၣ်နီၤ ပှၤကညီ ဟဲမၤဘူၣ်တၢ်လၢလၢ်လၢထါရၣ် န့ၣ်တိဒိၣ်တိကၠိထံၣ်ဘၣ်တလၢာ်တိနိၣ်တလၢာ်ဘၣ် ပရၣ်ပအါဒ်န့ၣ်က န့ၣ်တၢ်ဆၢကတီၢ်လၢတၢ် လၢအပူၤကွံာ်ဟါလီၤခီနံၤ ဒီးဆူညါပၢ်ဒီး တၢ် လဲၤတၢ်က့ၤဒီးတပီ ညီနီၢ်က့ၢ်လၢအမူခိၣ်မ့ၢ်စူဘျီ ကျဲအပူၤ လီၤဆီဒၣ်ကျဲလၢ တလၢ်ယါဒံးဘၣ်ခါန့ၣ်န့ၣ် ဒီးတၢ်လဲၤတၢ်က့ၤဒီးဆိကမိၣ် အကနးထီၣ်တကဲးနီၤ တၢ်က ဖြဲးကဖြး လီၤဆီဒီး ကဖံး တၢ်ဘျဲ တဲတဲတၢ်န့ၣ် တၢ်နံၤညါအံၤဘၣ်လဲၤတၢ်ဒ်န့ၣ် တၢ်နံၤညါ วิทยุ န့ၣ် တဲတစိၢ်လီၤ တုၤလီၤ 7 နၣ်ရံၣ်ဒီးကလီၤဖံးဒီး ဘၣ်လဲၤဒီးတၢ်ဒီလံ တၢ်နံၤညါအံၤလိၣ်ဂီၤနံၤခံနံၤဒီးန့ၣ် နံၤညါအံၤလိၣ်ဂီၤခံနံၤဒီး ဘၣ်လဲၤဒီးတၢ် မ့ၢ်ဝဲဒၣ်လဲၤ လၢမဲၢ်စိၤနီၤ ဘၣ်လဲၤလၢမဲၢ်စိၤဒီး မ့ၢ်ကျဲမူခိၣ်ကၠိန့ၣ် တၢ်ကမၤသးဒ်လဲၤတီတဘၣ်ဒ်ကမ့ၢ်လဲၤစဲးစဲး လဲၤဒီးကွၢ်လဲၤတစဲးဒီးက့ၢ်အိၣ်ခံ တၢ် ဆၢညါအံၤတၢ်စူၤခး မ့ၢ်ကဒီးမူခိၣ်ဒီး တမ့ၢ်ကစူၤဃူဒီးက့ဘၣ် စူၤလီၤအါလၢအစူၤလၢမုၢ်ဟါလီၤ တစိၢ်တစိၢ်ဃီလီၤကဲ မ့ၢ်စူၤတစိၢ်တစိၢ်န့ၣ်ဒီး စူၤဝံၤစီထီၣ် စူၤဝံၤစီထီၣ်ကွ့ၢ်ကွ့ၢ်ဒီး တၢ်ကိးလီၤကွ့ၢ်ကွ့ၢ် တပီဘၣ်နီတမံၤဧါ မ့ၢ်တစူၤဃူဘၣ်န့ၣ် မ့ၢ်စူၤရံရံရံစူၤဃူယၤန့ၣ် ကျဲပူၤန့ၣ် အါလၢ ဘျ့ စူၤစီထီၣ်ကွ့ၢ်ကွ့ၢ်ဒီး တၢ်လဲၤတၢ်က့ၤကကူညါ ကလံၤစိးဂီၤမ့ၢ်တအိၣ်ဘၣ် မ့ၢ်န့ၣ်လၢတၢ်ဆၢကတီၢ် ဒီး ပကလဲၤတၢ်လၢတၢ်စီၤတၢ်ဆဲးလီၤဖံးဒီး တၢ်ဆၢကတီၢ်တၢ် နံၤညါအံၤနီၤ တၢ်ဂီၤညါအံၤဒီး ဟဲတိၢ်နီၣ်လီၤသး လၢတၢ်ဆၢကတီၢ်ဂီၤနီၢ်ခုၣ် ပတဲဒၣ်လၢအတိခိၣ်မူခီၣ်ဆၢထီၣ်လံ ဘၣ်ဃးလၢတၢ်ကြၢးဘၣ်တၢ်တၢ်ဘၣ် ဒီးခဲအံၤန့ၣ် တၢ်ဟးစုအသး တၢ်ဟးစုအသးကိးမံၤကိးကး ဒီးပှၤကူပှၤကညီဒီးဟးစုအသး ပသူၣ်ပသးဟးစုအသး ဒီးတၢ်လၢပအိၣ်ပခိၣ်ပဃၢၤ ဒီးဟးစုအသး ထံကီၢ်ဟးစုအသး ကလံၤစိးဂီၤယဲၢ် ကလံၤစိးဂီၤ ကလံၤစိးဂီၤလၢအခုၣ်ထီၣ် ဟးစုအသးဒဲး တၢ်လၢပတန့ၢ်တိၢ်နီၣ်ဘၣ်ဘၣ် ပတိၢ်နီၣ်ဘၣ်, တၢ်လၢပန့ၢ်န့ၢ်ထံၣ်ဘၣ်ဘၣ် ပထံၣ်ဘၣ်, လၢတၢ်အိၣ်တၢ်ဆိးတီၢ်ခဲအံၤ, တၢ်လၢပတထံၣ်ဘၣ်ဘၣ်လၢအဂ့ၤအဂ့ၤန့ၣ်န့ၣ် ပမ့ၢ်ထံၣ်ဘၣ်ဒီးအကဲဘူၣ်ကဲဘါ အကဲတၢ်ဂ့ၤတၢ်ဘၣ်, တၢ်သူၣ်ခုတၢ်သးခုလၢပထံၣ်ဘၣ် ပတိၢ်နီၣ်ဘၣ် ဒ်သိးတၢ်ဘူၣ်တၢ်ဘါ, တၢ်ဂ့ၤတၢ်ဘၣ်လၢတၢ်ဒိၣ်ထီၣ်ထီထီၣ် တၢ်လၢထီၣ်ပှဲၤထီၣ်လၢအခုၣ်ထီၣ်လၢ ပတန့ၢ်ထံၣ်ဘၣ်နီတခီဘၣ်, လၢခံလၢပျၢၤလၢညါန့ၣ် အတအိၣ်ဒ်သိးအံၤဘၣ် ပထံၣ်ဘၣ်န့ၣ်ဒီး အကဲတၢ်မုာ်အန့ၣ်ခါန့ၣ် ပသးလီၤဘၣ် အလၢကမၤသးန့ၣ်, မ်ကၢ်ဒီးန့ၣ် တၢ်လၢ အတဂ့ၤဘၣ်န့ၣ် လၢအခုၣ်ထီၣ် ပတလီၤတဲာ်ထံၣ်ဘၣ်ထံၣ်အခါန့ၣ် အန့ၣ်ခါန့ၣ် တၢ်တမိၣ်ထံၣ်သး တၢ်တမိၣ်တိၢ်နီၣ်သး တၢ်တမိၣ်မၢသးအခုၣ်ထီၣ်ဘၣ်, မ်ကၢ်ဒီးဘၣ်မံၤဘၣ်ကၢ်ဒီးခုၣ်ထီၣ်ဒီး ဒ်သိးကလံၤစိးဂီၤန့ၣ် အနံၣ်ဆံလါဆံနံၣ် ဒီးကစၢ် အတအိၣ်နီၢ်ခီၣ် အအိၣ်ထီၣ် ခုၣ်ထီၣ် အန့ၣ်ခါန့ၣ် အကဲတၢ်လၢတဂ့ၤဘၣ်, တၢ်လၢအုၣ်လီၤလီၤစှၤ မ်ကၢ်ဒီး ပထံၣ်ဘၣ်, ဘၣ်မံၤဘၣ်ကၢ်ပထံၣ်ဘၣ်လၢ တၢ်ဂီၤမူပူၤ မၤသးဒ်အံၤဒ်အံၤန့ၣ်ဘၣ်ဘျီ, မုၢ်တနံၤဒီးဟဲတုၤဒီးပှၤဒီးဘၣ်ဘျီဒီး လီၤစါဂီၤဒီးက့ၤ, အန့ၣ်တၢ်ခုၣ်ထီၣ်အိၣ်ကီၢ်ကၢ်, အိၣ်ကီၢ်ကၢ်, မ်ကၢ်တၢ်ကိးမံၤကိးကၢ်န့ၣ်ဒီးအိၣ်လၢတၢ် အဂၤပလီၢ်ပဒီ, ပလီၢ်ပဒီ, ဒီးပဘၣ်နၢ်ပၢၢ်ခီဖျိလၢတၢ်ခုၣ်ထီၣ်ဒၣ်ဝဲန့ၣ် ပကိးလၢတၢ်ခုၣ်ထီၣ်ဒၣ်ဝဲလၢ တမ့ၢ်လၢ အဂၤ ပမၢလၢအခုၣ်ထီၣ် ကဲတၢ်မၤ အၢမၤသီလီၤသးဘၣ်, လၢ ธรรมชาติ ပတဲတသ့ၣ်ညါမး, ธรรมชาติ အိၣ်ဝဲဒၣ် လၢအခုၣ်ထီၣ်အိၣ်ဒၣ်ဝဲ ခုၣ်ထီၣ်ဒၣ်ဝဲ ဟီၣ်ခိၣ်, ထံ, မ့ၣ်အူ, ကလံၤ, တၢ်လွံၢ်ကၢ်န့ၣ်အီၤ, တၢ်လွံၢ်ကၢ်န့ၣ် အကဲပကိးလၢ ธาตุ ระบบธาตุ ธาตุสี่ ดิน น้ำ ลม ไฟ ဟီၣ်ခိၣ်, ထံ, မ့ၣ်အူ, ကလံၤ, ဟီၣ်ခိၣ်န့ၣ် ဟးခိၣ်ဟးဆူၣ်စး, ဒီးခဲန့ၣ်ဟီၣ်ခိၣ်လီၢ်န့ၣ်ဒီး တအါထီၣ်လၢၤဘၣ်. ဟီၣ်ခိၣ်လီၢ်ဒီးအပှ့ၤဒိၣ်ပှ့ၤဃ့, ဟီၣ်ခိၣ်လီၢ်ဒီးညါလီၢ်, ဟီၣ်ခိၣ်လီၢ်, ဟီၣ်ခိၣ်လီၢ်န့ၣ်ဒီးတဒ်သိးလၢညါလၢ စူၢ်တၢ်ဖျါတၢ်ဒီးတဂ့ၤဒ်သိးလၢညါလၢ အပှ့ၤတအိၣ်လၢ, အန့ၣ်ဟီၣ်ခိၣ်န့ၣ် ဟးဆူၣ်စးကီၢ်စး, ပထံၣ်လၢဟီၣ်ခိၣ်လီၤလၢ် ဟီၣ်ခိၣ်လီၤယွၤ, တၢ်လူၢ်ဒီလူၢ်ဒီလူၢ်လီၤအိၣ်ဒီးက့ၤ ဟီၣ်ခိၣ် ဟးဆူၣ်အစး, အန့ၣ်လၢ ပကွၢ်လၢမဲာ်ထံၣ်န့ၣ်, မ့မ့ၢ်လၢထးလၢအကဲဟီၣ်ခိၣ်န့ၣ် အိၣ်ဒၣ်ဝဲတကးတၢ်နး, ပကိးလၢအကဲရူပထၣ်ဒီးနၢမထၣ်, ရူပ နၢ မ့မ့ၢ်လၢရူပန့ၣ် ခီမ့ၢ်ပထံၣ်လၢမဲာ်, ဒ်သိးပမ့ၢ်တဲလိၤလိၤန့ၣ်ဒီးဟီၣ်ခိၣ်, ဟီၣ်ခိၣ်ထံ, ထံန့ၣ်ဒီးဒ်န့ၣ်က့ၤ, ထံန့ၣ်ဒီးရးနီၢ်ဆီဒီးတဂ့ၤ, တအိၣ်ဒီးတဂ့ၤ, ဘၣ်အိၣ်, တအိၣ်ဒီးပအိၣ်တစ့ဒီး, အိၣ်အါနီၢ်ဆီဒီးတဂ့ၤဒီးက့ၤ ပနၢ်ဟူဘၣ်လၢတၢ်ကစီၣ်ထံၣ်ဘၣ်လၢတၢ်ကစီၣ်ဧၢ, ထံဒိၣ်လီၤထံကွၢ်တၢ်, ဒီးပှၤထံပှၤကီၢ်ကးဃၢန့ၣ် ကွၢ်တၢ်န့ၣ်ဒုး, လီၤကွၢ်ဒၢးကွၢ်လီၢ်, ကွၢ်တၢ်လီၢ်ကွၢ်တၢ်ကျဲ, ကွၢ်လီၤဂီၤဒၢးန့ၣ် တစံၣ်န့ၣ် ဒီစံၣ်ဒီစံၣ်န့ၣ် လၢအခုၣ်ထီၣ်လၢပှၤထံပှၤကီၢ်ကးဃၢ, စံၣ်ဒီစံၣ်ညါန့ၣ်ညါ, ဒ်သိးအပူၤကွံာ်တနွံခံနွံ ပှၤထဲညါလဲၣ် ကွၢ်ဝဲဒၣ်ဒီစံၣ်ညါန့ၣ်ခဲလၢာ်န့ၣ်, ပှၤညီလီၤမူလီၤမၢ် ကမျၢၢ်စ့ဒီစံၣ်, အိၣ်စံၣ်မ့ၢ်တချုး, န့ၣ်ပလီၢ်စးဘၣ်, လၢတၢ်ဖိဃံလၢတၢ်ဖိဃၢ်, မ့ၢ်ဆွံမ့ၢ်ထီ, မ့ၢ်တၢ်ဖိတၢ်ဃၢ်တၢ်အီၣ်, ကိးမံၤကိးကၠး, ဒီစံၣ်ညါန့ၣ်, အဂၤလၢဒီကထိ, အန့ၣ်ဒီးအအိၣ်ဝဲဒၣ်န့ၣ် ပဆိကမိၣ်တအိၣ်ဘၣ်အိၣ်, အန့ၣ်လၢထံန့ၣ်, ကွၢ်တၢ်လုၢ်ထီၣ် ပဒ်သိးပထဲယံပူၤန့ၣ် ပကွၢ်ဂီၤလူတဘျီတဘျီလၢအခုၣ်ထီၣ်, အန့ၣ်ထံမၤဟးဂီၤဒၣ် ထံဃ့, ပထံတအိၣ်နိတအိၣ်ဘၣ်, ထံထံဘၣ်ကီၢ်ကီၢ် ပကွၢ်ဒီးထံတအိၣ်နိတအိၣ်, အီထံလီၤလီၤန့ၣ်, တအိၣ်ဘၣ်လၢခူၣ်အီၤထံနါဘီန့ၣ် ခူခူစီၣ်တစီၣ်ဒီး, တအိၣ်လၢအခံကိာ်န့ၣ် တကဲထုးထီၣ်ဒီးဝဲဒၣ်ကယီကယီ တၢ်ဖိတၢ်ဃၢ်ပနၢ်တၢ်တီ, ကျီၢ်, တန့ၢ်အီၣ်တန့ၢ်အီဘၣ်ထံဘၣ်, ဘၣ်ဘျီ, ပှ့ၤက့ၤအခိၣ်လၢ တၢ်တီအဆံၣ်န့ၣ်, လၢကျီၢ်အဆံၣ်န့ၣ်, အဆံၣ်ဆါန့ၣ်, ဒ်န့ၣ်အိၣ်လၢက့ၤ, အူၣ်နၤအိၣ်လၢထလ့စဲန့ၣ်နီၤ, အူၣ်ကန့ၣ် အကီတၢ်, တၢ်ကိၢ်ပ့ၤဒီး, အထံတအိၣ်ဒီး, အမ့ၢ်ဆံၣ်ဆါလီၤဒီး လဲၤဒီလီၤန့ၣ် တၢ်ဒၢးဒီးဒီဃာ်ဝဲန့ၣ် ဖးပျၢ်မဲာ်ဖး တမီၣ်န့ၣ်ယၤန့ၣ်, န့ၣ်ထံမ့ၢ်တအိၣ်န့ၣ် အိၣ်တစ့အနးကျါ ပအိၣ်ပဆိးန့ၣ် ပထံအိၣ်နိအိၣ် မ့ၢ်ဘၣ်မ့ၢ်ဘၣ်န့ၣ် ဂ့ၤကျါ, ဂ့ၤကျါ, အန့ၣ်လၢထံနီၤ ဟီၣ်ခိၣ်ထံမ့ၣ်အူဒီး, မ့ၣ်အူန့ၣ်ဒီးဒ်န့ၣ်က့ၤ, လၢမ့ၣ်အူလဲဂီၤန့ၣ်ဒီး လၢအပူၤကွံာ်န့ၣ် လဲ မ့ၣ်အူလဲန့ၣ် ဟးဂူာ်ဟးဂီၤတၢ်, တၢ်စူၢ်တၢ်ဖျး ပထံပကီၢ်ကဃၢန့ၣ် လဲတၢ်လူၢ်ဒီလူၢ်ဒီလူၢ်, ပစံၣ်ပဃီပအိၣ်ဝဲဆိးန့ၣ် မ့ၣ်အူလဲန့ၣ်လဲ, မ့ၣ်အူခုၣ်ဒီးလဲဝံၤဒီးခုၣ်, ခုၣ်ဟးဂူာ်ခုၣ်ဟးဂီၤ, မ့ၣ်အူခုၣ်မ့ၣ်အူ, ဟးဂူာ်မၤဟးဂူာ်ဟးဂီၤတၢ်ရၣ် တၢ်ကိၢ်တၢ်ဂီၤန့ၣ်လၢ တၢ်ကိၢ်တၢ်နံၣ်ညါဒ် လီၤဆီတၢ်နံၣ်ညါဒ် တၢ်ကိၢ်ဝဲဒီး, ကိၢ်လူကိၢ်လီၤ, တၢ်လၢခံလၢပျၢၤတၢ်တကိၢ်ဒ်သိးအံၤနီၢ်ခီဧၢ, ကစၢၢ်ကလိန့ၣ်နီၤ พัดลม แอร์ ပဆိကမိၣ် ကအိၣ်ကစၢၢ်ကလိတလိၣ်ဘၣ်ဘၣ်, တပိာ်မုၣ်အီၤဘၣ် လၢညါဝဲတပိာ်မုၣ်အီၤနီၢ်က့ၤ, พัดลม န့ၣ် မ့ၢ်တဲ พัดลม လီၤ, တၢ်နံၣ်ညါန့ၣ်ဘၣ်မုာ်အီၤလၢ, တမုာ်အီၤမၤတပ့ၤ, တၢ်ကိၢ် ဆူညါပၢ်န့ၣ် တၢ်တကကိၢ်ထီၣ်ဒ် တံတ့လၢတၢ်ကိၢ်ဒီးကိၢ် တၢ်ကိၢ်ခါဒီးကိၢ်, တၢ်ဂၢၢ်ခါန့ၣ်ဒီးကဂၢၢ်ဒီးတမ့ၢ်လဲၣ် တီတဘၣ်, တၢ်စူၤခါဒီးစူၤ, မူခိၣ်ရၣ်မူခိၣ်အါ, မ့ၢ်ကၠူဒီးကၠူအီၤ မ့ၢ်တကၠူဒီး ဃ့ဒီးဃ့အီၤ တၢ်ခါန့ၣ် ဘၣ်ဆၣ်န့ၣ်န့ၣ် အန့ၣ်ပဘၣ် တူၢ်လိာ်ပဘၣ် အဂၤဖးသး လၢတၢ်ဟးစုအသး အန့ၣ် ဟီၣ်ခိၣ်ထံမ့ၢ်အိၣ် အလၢမ့ၢ်အိၣ်သီၣ်ဂီၤတၢ်ကိၢ်တၢ်ဂီၤ ကလံၤဒီးဒ်န့ၣ်ယါက့ၤ ပထံၣ်ဘၣ်လၢကလံၤဝီၤဝံၤဂီၤစၢ်န့ၣ် လၢပထံပကီၢ်ကးဃုန့ၣ် တၢ် ကလံၤန့ၣ်ကလံၤ အကအိၣ်အသးတမၤဒါဒီး အဝဲအိၣ်သးဝီၤဝံၤစၢ်န့ၣ် ပထံၣ်ဘၣ်ပနၢ်ဟူဘၣ် လၢခံလၢပျၢၤပကီၢ် ယိဖိဝီၤဝံၤ ယိဖိဟီၣ် ယိဖိဝီၤဝံၤဧါ ယိဖိဝီၤဝံၤဘၣ် ဝီၤဝံၤဖံဝံၤဝံၤဝဲဆ့ငီၢ်လီၤ တဒိၣ်လဲၣ် မ့ၢ်ဒီး ဘၣ်တတီၤဖးဒိၣ်က့ၤအီၤ ဖးဒိၣ်လီၤန့ၣ် အိၣ်လၢခံလၢပျၢၤလံ အတမၤဟးဂူာ်ဟးဂီၤ တၢ်ရၣ်ဒီး အိၣ်လၢမ့ၣ်အူကဲ ဟးခိၣ်ခုၣ် ဝီၤဝံၤစၢ် မ်ကၢ်ဒီးပကွၢ်လၢပထံပကီၢ်ကးဃုန့ၣ် ဝီၤဝံၤကၢ်ဃီ ယိဖိဝီၤဝံၤန့ၣ်လီၤ. မ်ကၢ်ဒီးဝီၤဝံၤအသးဆူၣ်ဒိၣ် ဝီၤဝံၤအသးန့ၣ် လဲၤလဲၤတီလဲၤန့ၣ်ဒီး ဒ်သိးအလဲၤဘၣ်ဒၢမး ဒၢဒီဖျၢၣ်န့ၣ်ဒီး ဝီၤဝံၤအသးဒီဖျၢၣ်န့ၣ် ခါမုၢ်စ့ပတၢ်ထီၣ်ဆူမူခိၣ် ခါဝ့ခါဝီမ့ၢ်လိၣ်မ့ၢ်လါလဲၤညီပြီ ပြပြပြ အန့ၣ် တမီၣ်န့ၣ်ညါ မ်ကၢ်လၢကီၢ်ကၠီၣ်တဲၣ်န့ၣ် ဖဲစလၢ်ဒီးတခုလီၤကီး တမီၣ်န့ၣ်နီတဘျီက့ၤဘၣ် မ်ကၢ်အိၣ်ဒိၣ်ဆံးဒီးလံအီၤ အိၣ်ပူတီပူတီလီၤက့ၤအီၤ အန့ၣ်န့ၣ် ကလံၤအီၤ ကလံၤမၤအၢ တၢ်မၤအၢလၢကလံၤ လၢကလံၤမၤဟးဂူာ်ဟးဂီၤဒီးတၢ် န့ၣ်မ့ၢ်ဒၢမ့ၢ်လီၤဘၣ်ဘျီဆီဂ့ၤဘၣ်ဒၢခိၣ်ဒီဘ့ၣ် မၤမ့ၢ်တကျၢၤမၤမ့ၢ်တမၤဘၣ် တခဲန့ၣ် ဘၣ်မၤညါလဲၣ် ဘၣ်မၤကျၢၤကျၢၤ ဘၣ်မၤမၤမၤ မ့ၢ်တကျၢၤမ့ၢ်တဘၣ်ပလီၢ်မုၢ်နီၤ လၢအပူၤကွံာ်တနံၤခံနံၤဒီး ဃိထံန့ၣ်ဒ်န့ၣ်က့ၤနီၤ စးလါအိၣ်ဖးစံၣ်ဖးထီလီၤ အထါယဲၢ်ထူၣ်ခီၣ် စံၣ်လံမီနီၤ အနံၣ်န့ၣ် 40 50 ညါလံ 50 ဘျဲၣ်တခီလၢက ဒီးဝဲတပီၢ်ကျၢၤလၢက့ၤဘၣ် လၢအိၣ်ဒီးလီၢ်ပှီၢ်ပြူၤ စ့ၢ်လၢဆူၣ်အီၤစံၣ်လံလၢအဂံၢ်ကျါက့ၤနီၤ တၢ်ပကီ တၢ်စံၣ်ဒီးတၢ် စ့ၢ်စံၣ်ဒီး အကျါက့ၤဘၣ်က့ၤ အကျါဒီး အဂံၢ်ကျါဒီး လီၢ်ပှီၢ်ဒီး လီၢ်ပှီၢ်ဒီး ကါလီၤဒီးက့ၤ ဒ်န့ၣ် ဘၣ်ပလီၢ်မုၢ်နီၤ ဒီးက့ၤ လၢအဂၤ ကလံၤစိးဂီၤ အန့ၣ်ကလံၤန့ၣ် အတိၢ်ဒီး တဂ့ၤဒီး ပစးလၢဒီးအိၣ်ဒီးက့ၤ မၤ အအိၣ်ဒီးခုဒီး မ့ၢ်မိၢ်ဘၣ်မိၢ်ဘၣ်ဒီးမုၢ်ညီနီၤ အိၣ်ဒီးအိၣ်ဒီးရၤ အိၣ်ဒီးပူၤဂ့ၢ်ကွၢ်ဂ့ၢ်နီၢ်ဆီ အန့ၣ်လၢကလံၤ အန့ၣ်တၢ်ကီကၢ်န့ၣ် ဟးစုၣ်အသး ဟးစုၣ်အသး တဒ်သိးလၢညါလၢၤဘၣ် တၢ်ဟးစုၣ်အသးဒီး ဟးစုၣ်အသး ကီၢ်မံၤကီၢ်စး န့ၣ်ဟီၣ်ခိၣ်ထံမ့ၢ်အူကလံၤ အကဲထီၣ်ဘိၣ်ထမၤဆၣ်ဒၣ်ဝဲဒ်န့ၣ် ကီၢ်မံၤကီၢ်စးဘၣ်မသးလီၤလၢ အမိၢ်ဘၣ်ထါဘၣ်ကြၢးဘၣ်တၢ်ဘၣ်နီၤနီၤ မ့ၢ်မိၢ်ဘၣ်ထါဘၣ်ကြၢးဘၣ်တၢ်ဘၣ်ဒီး မုၢ် အိၣ်မုၢ်အိၣ်ခုၣ် တၢ်ကီၢ်မံၤစးမ့ၢ်တကြၢးတၢ် မိၢ်ဘၣ်ထါဘၣ်လၢဒီး ဘၣ် မယိၤသးအုး ဘၣ်ကိၢ်ဘၣ်ဂီၤ န့ၣ်မၤသးဒ်န့ၣ် လၢတၢ်တဲဖးနီၤ တၢ်တဲဖးမၤလီၢ်ဖးလၢခံလၢပျၢၤ ဆိကမိၣ်တတုၤဘၣ်ဒီးကတုၤ တၢ်တဲဖးဒီးတၢ်ဆူညါန့ၣ် တၢ်ကမၤအၢမၤသီသး ပအိၣ်သူၣ်အိၣ်ဒွဲ ဖီၣ်ဃာ်တၢ်တကျၢၤဘၣ် ဖီၣ်ဃာ်လၢလီၢ်ကစၢၢ်တခီကဒုနီၤ တခဲ မၤဘျီတၢ်ခုၣ်တၢ်ရၢရၢဘၣ် ဖးသးတစ့လၢၤဘၣ် ပဖးသးတၢ်လၢစ့န့ၣ် ခီပညီပဖီၣ်ဃာ်တၢ်ကျၢၤ အိၣ်ခုၣ်စ့လၢ ကနဲဃီကဒုန့ၣ် ခီပညီ လၢတၢ် သိၣ်တၢ်သီတၢ်ဘူၣ်တၢ်ဘါ လၢပသူၣ်ပသးန့ၣ်လီၤ. ဖးသူၣ်ကျၢၤသးကျၢၤ ဖးသူၣ်ဆူၣ်သးဆူၣ် အန့ၣ်ကကျၢၤဃာ်တခါန့ၣ် သူၣ်သး တၢ်တိၢ်နီၣ်တၢ်ကီတၢ်ခဲလၢတၢ်ပျီမ့ၢ်ရၣ် ပသူၣ်ပသးမ့ၢ်တဆူၣ်မ့ၢ်တဆှိၣ်လၢၤဘၣ်ဘၣ်ဘျီ ပျုၢ်သံကျီဂီၤကဲထီၣ်က့ၤဒီးတၢ် အဂၤ ကိးတၢ်ဂီၤလၢမံတန့ၢ်အီၤတကွံာ် အန့ၣ်ခါန့ၣ်နးဒီးကဲဒီး မ့ၢ်ပှၤဘၣ်ပျီအီၤတနီၤ ဘၣ်ပြါက့ၤအီၤတနီၤ တၢ်ခုၣ်ထီၣ်ဒီးခုၣ်ထီၣ် မၤစ့အခုၣ်ထီၣ်ဝံၤ ဖးဆူၣ်စူၤစါဆူၣ်အိၣ်ဒ်လဲၣ်မၤဒ်န့ၣ် အန့ၣ်န့ၣ် ပအိၣ်စ့နီၤ ပအိၣ်စ့ ကီၢ်မံကီၢ်စဲၣ် အန့ၣ်တၢ် လၢ တၢ်ခုၣ်ထီၣ်နီၤ ဟ့ၣ်လၢကီၢ်လၤဂၤဒီး ပဟ့ၣ်ဂံၢ်ဟ့ၣ်ဘါလၢအသး ဟ့ၣ်ဂံၢ်ဟ့ၣ်ဘါလၢအသး တိစၢၤလၢအသး မၤစၢၤလၢအသး နတိၢ်နီၣ်တၢ် ဒီးကီၢ်လဲၤခဲဒီး ပတိစၢၤလၢအသး တိစၢၤလၢအသး မၤစၢၤလၢအသး ဒ်န့ၣ်ညါနီၤ တၢ်မုၢ်လၢ အကဲ တၢ်လၢတၢ်နီၢ်ကီၢ်လၢအခုၣ်ထီၣ် တၢ်တဲဖးဝဲဒၣ်တဲဝဲ တၢ်လၢတၢ်ဟးစုအသးခါန့ၣ် တၢ်မိၣ်ဘၣ်, တၢ်ဟးစုသးတၢ်မိၣ်ဘၣ်, နီၤဖးဝဲဒၣ် တၢ်မိၣ်ဘၣ်အိၣ်ဝဲဒၣ် ယဲၢ်မံၤ, တၢ်မိၣ်ဘၣ်ယဲၢ်မံၤ တၢ်မိၣ်ဘၣ်တခိၣ်မံၤန့ၣ် တၢ်မိၣ်ဘၣ်လၢဆူၣ်လၢသး ความพอดีด้านจิตใจ ความดีด้านจิตใจ တၢ်မိၣ်ဘၣ်ထးဘၣ်ကြၢးဘၣ်တၢ်ဘၣ်လၢဆူၣ်လၢသး တၢ်မိၣ်ဘၣ်ထးဘၣ်လၢဆူၣ်လၢသးန့ၣ် အခီပညီဝဲဒၣ်လၢ တၢ်စူၢ်ကညီၤလၢသး သးကညီၤလၢသး တိစၢၤလၢသး မၤစၢၤလၢသး တၢ်လီၤတၢ်တီ တၢ်အိၣ်စကံးစကီး လၢ ဒၢလၢလီၢ် လၢဇံၣ်လၢဃီၤ လၢထံလၢကီၢ် ပအိၣ်န့ၣ် ပဘၣ်အိၣ်ဒီးဆူၣ်သး လၢအိၣ်ဒီးဆူၣ်ထံသးထံ တိစၢၤမၤစၢၤလၢသးန့ၣ် တမ့ၢ်လၢဆူၣ်အၢသးအၢ မၤအၢလၢသး မၤစီလၢသးန့ၣ် ပကိးဆူၣ်အၢသးအၢ ဆူၣ်သးတအိၣ်ဒီးတၢ်မိၣ်ဘၣ်ထးဘၣ်ဘၣ်. ပအိၣ်ဒီးဆူၣ်သးလၢ အမိၣ်ဘၣ်ထးဘၣ်ကြၢးဘၣ်တၢ်ဘၣ်န့ၣ် မ့ၢ်ဝဲဒၣ်လၢတၢ်အဲၣ်လၢသး ကွံလၢသး အၢအၢဖှံအဖုအဖဲ ဒၣ် တၢ်လိၤတၢ်တီ เมตตา กรุณา เมตตา တၢ်အဲၣ်တၢ်ကွံ กรุณา ความสงสาร တၢ်သးကညီၤသးကညီၤ လၢသး အန့ၣ်တၢ်မိၣ်ဘၣ်ထးဘၣ်ကြၢးဘၣ်တၢ်ဘၣ် လၢဆူၣ်လၢသးန့ၣ် ကဘၣ်မိၣ်ဘၣ်ထးဘၣ်က့ၤ တအိၣ်ဒီးတဂ့ၤ ဒ်သိးပှၤလၢပဒံ ပှၤလၢ ပှၤကိးလၢဆူၣ်ထံသးထံတအိၣ်ဘၣ် တတိစၢၤတၢ် တမၤစၢၤတၢ် တစူၢ်ကညီၤတၢ် တသးကညီၤတၢ်န့ၣ် အန့ၣ် ဆူၣ်သးန့ၣ် တၢ်အိၣ်တၢ်ဆိးစကုၤစကီးဒီး တမုာ်တဂ့ၤဒီးက့ၤ အန့ၣ်ဒီးတမံၤနီၤ အန့ၣ်တမံၤ ခံမံၤတမံၤန့ၣ် တၢ်မိၣ်ဘၣ်ထးဘၣ်ကြၢးဘၣ်တၢ်ဘၣ်လၢတၢ်ဒီဂီၢ် ပကိး ความพอดีด้านสังคม တဲဒၣ် မ့ၢ်လၢ สังคม န့ၣ် ခီပညီလၢ တၢ်အိၣ်စ့ၢ်ကီးလၢတၢ်ဒီဂီၢ် တၢ်ဒီဂီၢ် ဟဲဆှၢဝဲဒၣ်လၢတၢ်သ့ၣ်ညါသ့ၣ်ခီလၢသး နၢ်ပၢၢ်လၢသး ခီဖျိလၢသး ความสัมพันธ์ လၢသး ပအိၣ်န့ၣ် ပအိၣ်အါဒုအါဂၤ အိၣ်အါဂၤ အိၣ်အါစၢ် အိၣ်အါမံၤ အိၣ်ဒီးဖိဒံ အိၣ်ဒီးဖိသၣ် အိၣ်ဒီးသးမံ အိၣ်ဒီးသးပှၢ် အိၣ်ဒီးပှၤခိၣ်တၢ်ခိၣ်တၢ်နၢ် ဖဲန့ၣ်ပဘၣ်သ့ၣ်ညါလၢသး နၢ်ပၢၢ်လၢသး ခီဖျိလၢသး လီၤဆီဒၣ်လၢပတိစၢၤမၤစၢၤလၢသးလၢတၢ်ဖံးတၢ်မၤ တၢ်ဖံးတၢ်မၤ တၢ်ဖံးတၢ်မၤလၢဇံၣ်လၢဃီလၢထံလၢကီၢ် တၢ်မၤဒီဂီၢ် ပကိးတၢ်မၤဒီဂီၢ် တၢ်ဖံးတၢ်မၤမ့ၢ်အိၣ်ဒ်သိးတၢ်မၤဒီဂီၢ်န့ၣ် ပှၤမံၤဘၣ်စၢ်ပှၤဖးဖှိၣ်လၢသး ပှၤ รวมตัว လၢသး အကဲ กลุ่ม ကဲ องค์กร ကဲ เครือข่าย လၢ ပမၤဒ်လဲၣ်လၢ ကမၤဖှိၣ်လၢသးလၢကမၤသကိးတၢ်တမံၤတမံၤတစၢ်တစၢ် လၢအအိၣ်ထီၣ်လၢတၢ်အိၣ်တၢ်ဆိးဒီး ပဘၣ်တိစၢၤလၢသး မၤစၢၤလၢသး ဆီၣ်ထွဲစၢၤလၢသး လဲၤခါလဲၣ်လၢအဂ့ၤနီၤ ကဲတၢ်မၤလၢအဂ့ၤ ဒီးပဘၣ်ဆီၣ်ထွဲစၢၤလၢသး တဂၤကဲ တဂၤကဲ န့ၢ်ဂၤမၤ န့ၢ်ဘၣ် ကွၢ်လၢမၤစ့မၤစ့န့ၣ်ယါ တိစၢၤမၤစၢၤစ့ မၤစၢၤလၢ တၢ်ဃၢတၢ်ဃီၣ်စ့ဒီးမၤစၢၤ မၤစၢၤလၢကျိၣ်လၢစ့ စ့ဒီး မၤစၢၤ မၤစၢၤလၢဆူၣ်လၢချ့, မၤစၢၤလၢတၢ်ပီးတၢ်တဲ, တၢ်ဟ့ၣ်လီၤလီၤဆၢအဂံၢ်အဘါ လဲၤခါလဲၣ်လၢကကဲထီၣ်တၢ်ဒိၣ်ထီၣ်ထီထီၣ်စ့ဘၣ်ထီၣ် မုာ်ခုၣ် အန့ၣ်ပဘၣ်တိစၢၤမၤစၢၤ အန့ၣ်တၢ်မီဘၣ်တၢ်ထးဘၣ်ကြၢးဘၣ်တၢ်ဘၣ်လၢတၢ်အိၣ်တၢ်ဆိးစကံၢ်စကီး, ဟ့ၣ်လၢအိၣ်ဒီးတၢ်မီဘၣ်ထးဘၣ်ကြၢးဘၣ်တၢ်ဘၣ် မၤညါလဲၣ် မၤပူၤဂ့ၤကွၢ်ဂ့ၤ ရၤနီၢ်ဆီ ပူၤဂ့ၤကွၢ်ဂ့ၤ လၢတဂ့ၤ, တမၤနီတမံၤဘၣ်, တအိၣ်တၢ်ဆိး တတိစၢၤတမၤစၢၤပှၤနီတဂၤဘၣ်, အန့ၣ်တဂ့ၤဒီးစ့ၢ်, ဟ့ၣ်မး လၢအစ့လၢအဘၣ်, အန့ၣ်ဒီးတမံၤလၢအကမုာ်ကခုၣ် ဒီးတမံၤဒီး စၢ်ကၢ်တကၢ်န့ၣ် ပတီတၢ်မီဘၣ်ထးဘၣ်လၢတၢ်ဖျီၣ်မၤအီၣ်, တၢ်မၤမုာ်မၤဝဲၢ်, ความพอดีด้านเศรษฐกิจ, เศรษฐกิจ န့ၣ် အခီပညီဝဲဒၣ်လၢ ပအိၣ်ဒ်လဲၣ်ကၢ်လီၢ်, ပမၤဒ်လဲၣ်ကၢ်လီၢ်, လၢအိၣ်စ့ဆိးစ့န့ၣ် ဘၣ်နီၢ်နီၢ်မၤညါလဲၣ်ဒီး မၤတုၤလၢန့ၢ်ဘၣ်အစံာ်အဖီရၣ်, ဟီဃီဒီးကဲထီၣ်တၢ်မၤလီၤအုၣ်လီၤစၢၤက့ၤပကဃၢၤ, ပှၤကစၢ်ကန့ၢ်ဘၣ်, ဒ်သိးဘၣ်ဘျီတီၢ်ခဲန့ၣ် တပီ မီဘၣ်ထးဘၣ် ဒ်သိးလၢညါန့ၣ် ပမၤမုာ်မၤဝဲၢ်ဒီးမၤ, ပကိးမၤအီၣ်မၤအီန့ၣ် ပကိးတၢ်မၤအီၣ်မၤအီ, မ့မ့ၢ် เศรษฐกิจ လၢညါဃၣ် တၢ်မၤအီၣ်မၤအီ မၤမုာ်အီၣ်မၤစၢၤအီၣ်, မၤညါလဲၣ်န့ၣ် ဒ်သိးစူၣ်ဖျါတၢ်နီၤ မၤဃုမၤဆံၣ်ဒီးမၤအီၣ်မၤအီ, န့ၢ်အီၤဘၣ်ဒီး အီၣ်ဖးအီၣ်တပူတနံၣ်တနံၣ်, မ့ၢ်လၢစၢလၢစၢဖိဒီးထ့လီၤလၢအသး တီလဲအီၤလၢအသး, အိၣ်စ့ တီၢ်ခဲန့ၣ် ပတမၤဒ်န့ၣ်လၢၤ, မၤန့ၣ် မၤလၢအရၤရၣ် မၤဆါမၤလဲၣ်မၤကၤဒီး, မၤဆါမၤလဲၣ်မၤကၤ, မၤဒ်လဲၣ်ကလဲၣ် ကန့ၢ်ဘၣ်ရၤရၣ် န့ၢ်ဘၣ်စ့ရၣ်, န့ၢ်ဘၣ်တၢ်ဆူၣ်တၢ်ဖျါဒီးဟ့ၣ်လၢ စၢလၢစၢဖိန့ၢ်ဘၣ်ရၤရၣ်န့ၣ်ညါ, ဘၣ်ဘျီမၤဖံးတၢ်မၤတၢ်ဒီး မၤဒ်လၢကန့ၢ်ဘၣ် အကမရရၣ်ရၣ် အန့ၣ်တၢ်ဟးစၢၤသးန့ၣ်, တၢ်မီဘၣ်တအိၣ်လၢၤဘၣ်. တၢ်မီဘၣ်မီဘၣ်မ့ၢ်အိၣ်ဒ်န့ၣ် တၢ်မုာ်အီၤ, တၢ်တမုာ်အီၤတီၢ်ခဲန့ၣ် မ့ၢ်ဝဲဒၣ်လၢ တၢ်ပူၤဂ့ၢ်တၢ်ကွၢ်ဂ့ၢ်နီၢ်ကဆီ, ကီၢ်ကၠၣ်ဖး ကီၢ်ကၠၣ်ဖးကီၢ်တီၤဖးလၢတၢ် နကတၢ်ကိၢ်တၢ်ဂီၤခုၣ်ထီၣ်, လၢထံလၢကီၢ်ပပြၢထံပြၢကီၢ်မၤညါလဲၣ်, မၤမုာ်မၤဝဲအမုာ်အဝဲဒၣ်ဝဲ, ပကိးလၢအစ့လးန့ၣ် အမၤတၢ်န့ၢ်ဘၣ်စ့လး, စ့လးခါန့ၣ်အီၤ, အန့ၣ်ထုးဘၣ်အကဲဒၣ်ဝဲအလၢဘီအစတကံဒၣ်ဝဲလၢကလုၢ်အီၣ်အ့ၣ်လုၢ်အီၣ်ဆး, မ့ၢ်ယတၢ်မၤဘၣ်ဘျီဒ်သိး မၤဒိၣ်ထီၣ်ထီထီၣ်လၢထံလၢကီၢ်မ့ၢ်ကျဲမ့ၢ်ပူၤမ့ၢ် မၤဒိၣ်မၤထီလၢထံလၢကီၢ် ဘၣ်ဘျီမၤဒီး မၤဒ်လဲၣ်ကလဲၣ်လၢ အတၢ်စ့တၢ်ဘၣ်အိၣ်လၢအကစၢ်စုပူၤ, မၤဒ်လဲၣ်လၢကန့ၢ်ဘၣ်ရးနဂ့ၤလၢ အနီၢ်ကီၢ်, ဘၣ်ဘျီ ကစၢ်န့ၢ်ဘၣ်ရးမ့ၢ်တဘၣ်ကိၢ်ဘၣ်ဂီၤကဃၢၤဒီး ဂ့ၤညါ, ဘၣ်ဘျီဘၣ်ကိၢ်ဘၣ်ဂီၤဘၣ်နးဘၣ်ကျံၤလၢလၢပကဃၢၤဒီး ထံဖိကီၢ်ဖိ ထံဖိကီၢ်ဖိဒီး တၢ်မီဘၣ်လၢတၢ်ဖံးတၢ်မၤတအိၣ်လၢၤ, လဲၤလၢခူလၢဝ့ၢ်ပူၤန့ၣ်ဒီး ကျဲန့ၣ်န့ၣ် အလဲၤလံလဲၤဒံး လဲၤဒံးလဲၤဒံး, အဂ့ၤလံအဂ့ၤဒံး, တၢ်ဂ့ၤလံန့ၣ်ဒီး မၤဟးဂီၤဝဲဒၣ် မၤဝဲလၢအစီၤဒံး, ထီၣ်လၢကစၢၢ်ကလိဒီးကျဲဒီး နးလဲၣ်နးဒံး, နးလံန့ၣ်ဒီး နးဒံးန့ၣ်, တၢ်ကၠူခါဘၣ်တမံၤ တၢ်ကိၢ်ခါဘၣ်တမံၤ တၢ်ဂၢၢ်ခါဘၣ်တမံၤန့ၣ်, နဆီဝဲဒၣ်တၢ်ကၠူခါတၢ်ကိၢ်ခါ, တၢ်ကိၢ်ခါဒီးဖျၢၣ်ဖျုးဒီး လဲၤတစ့လၢ လီၤဘျၢဖျုးတုၤလၢစီၤဒ့, တၢ်ကၠူခါဒီး ဖျၢၣ် အကီ လဲၣ် ကဖံး လိဒီးလဲၤတစ့ လါတစ့ ပဟါလၢဟါတစ့, အန့ၣ် ကီၢ်ကၠီၣ်တဲာ်ကၠၢ်ဃီ, စ့ဖးစံတကၠၢ်ဃီ, မ့ၢ်ယဒီးတၢ်ဒိၣ်ထီၣ်ထီထီၣ် ความเจริญ တတုၤလၢအသး, တၢ်ဂ့ၤမၤတမၤ တၢ်တဂ့ၤမၤဒီးမၤ, ဘၣ်မ့ၢ်ဘၣ်စၢ်ကွၢ်ဧၢ တကြၢးဘၣ်တၢ်ဘၣ်လၢဂီၤကျိၤလၢဂီၤစဲး တဂ့ၤမၤဒီးစဲး မၤ န့ၣ်တၢ်မီဘၣ်ထးဘၣ်လၢတၢ်အိၣ်တၢ်ဆိးတပီၢ်အိၣ်လၢ အန့ၣ်ဒီးတမံၤဒီး အန့ၣ်တၢ်မၤသးန့ၣ် လွံၢ်ကၠၢ်တကၠၢ်န့ၣ် ความพอดีด้านทรัพยากรธรรมชาติ ဒီး တၢ်ခိၣ်တၢ်ဃၢၤ ทรัพยากรธรรมชาติ ဒ်သိး တၢ်လၢပမုၢ်အီၤ အဘျုးကဲဘျုးကဲဖှိၣ်ပှၤလၢ ပထံဖိကီၢ်ဖိ ထံဖိကီၢ်ဖိဒ်သိးသိးန့ၣ် လၢအခုၣ်ထီၣ် မ့ၢ်လၢတၢ်ခုၣ်ထီၣ် နီၢ်ကီၢ်လၢတမၤစၢ်သ့ၣ်ပှၢ်တၢၢ်န့ၣ်ဘၣ်ဘျီ ပမုၢ်အီၤတလီၤဂာ်လၢစးက့ မ့ၢ်ကပအိၣ်ကစၢၢ်ကလိဘၣ်ဘျီ ပမုၢ်အီၤ အလၢထီၣ်ပှဲၤထီၣ်ဒံး မ့ၢ်ထီၣ်ပှဲၤထီၣ် မ့ၢ်ဒ်သိးပလၢအိၣ်လၢခူလၢဝ့ၢ်န့ၣ်ဘၣ်ဘျီ မုၢ်အီၤဝဲတၢ်တလၢထီၣ်ပှဲၤထီၣ်အိၣ်ကဲးဘၣ် အအိၣ်တနီၤဒီးက့ၤ တၢ်မၤစၢ်လၢအခုၣ်ထီၣ်ဘၣ်ဘျီ ပမုၢ်အီၤတဲတဲန့ၣ် တၢ်လၢအခုၣ်ထီၣ်ဒၣ်ဝဲ ဒ်သိးမ့ၢ်တၢ်စူၤလီၤယီၤအံၤ တၢ်စူၤလီၤန့ၣ်ဒီး ပကဘၣ်အီၣ်ဘၣ်အီဘၣ်တၢ်အီၣ်တၢ်အီလၢအခုၣ်ထီၣ်တၢ်မၤစၢ် ဒ်သိးကုလၢ်ထၢ ကုလၢ်ထၢကထီၣ် လၢကုလၢ်ထၢထီၣ်ဒီး နဂၤစ့နဂၤဘၣ်ဘၣ်ဘျီ မၤမုၢ်အီၤစုအီၤလၢစုကဝဲၤခီၣ်ကဝဲၤသ့ နတၢ်တမံၤဂ့ၤကဂ့ၤန့ၣ် ဒ်သိး မ့ၢ်လၢာ်မ့ၢ်မဲန့ၣ်မး အန့ၣ် တကိးလၢ တၢ်ခုၣ်ထီၣ်လၢတၢ်မၤစၢ်က့ ဟ့ၣ်လီၤပှၤ ဘၣ်ဘျီ မၤလၢာ်မၤမဲမၤဒၢမၤလီၢ် ပှၤညီလၢအစုကဝဲၤအိၣ် အလိၣ်မဲခရိအလိၣ် ဒၢမ်အိၣ် မၤဝဲဒၣ်န့ၣ်ရၣ်ခုၣ်ထီၣ်ခုၣ်လီၤညီ ပှၤညီတၢ်တိၢ်ဒီး မၤလၢအဂၤခိၣ်ကၠိ မၤလၢအဂၤထါတရီၣ် တရီၣ်ဒီးစၢၤလၢကန့ၢ်လိၣ်တဘ့ၣ်တဘ့ၣ် နးနးကျံၤကျံၤ န့ၢ်ဘၣ်က့ တပီၢ်တမၢ မၤတထံၣ်န့ၣ်တစ့ၢ် အန့ၣ်ဂၤမၤတၢ်လၢထီၣ်ပှဲၤထီၣ် မၤတထံၣ်န့ၣ်တစ့ၢ် ဝဲဘၣ် ညီတၢ်တိၢ်တလၢထီၣ်ပှဲၤဒီး မၤတထံၣ်န့ၣ်တဘၣ် တဆံခံဆံ အန့ၣ် ပှၤကိးလၢတၢ်မီၣ်ဘၣ်တၢ် ความพอดี လၢပှၤမုၢ်အီၤတမၤစၢ်တလီၤဂာ်လၢစးက့ အန့ၣ်ဒီး အမၤသးဒ်န့ၣ်ဒီးက့ အန့ၣ် တၢ်လၢတၢ်ဟးဆူၣ်အသး လၢတၢ်နီၢ်ကီၢ် လၢတၢ်အိၣ်တၢ်ဆိး ဘၣ်ဘျီပ မုၢ်အီၤ လၢတၢ်ခုၣ်ထီၣ်ဒ်သိးတလုၢ်ဒုးလုၢ်ဒုးန့ၣ် ဘၣ်ဘျီတၢ် အီၣ်တၢ်အီပဟးဃုအီၤ တၢ်လၢအခုၣ်ထီၣ်ဒၣ်ဝဲ ကုလၢ်ထၢဒီး မၤဒီးမၤမီၣ်ဘၣ်မီၣ်ဘၣ်ဃုအီၤ အလီၤမၤဃုရၢ် ဃုခွဲဂီၤ ဘၣ်ဘၣ်မၤဆါအီၤ တမၤအီၣ်မၤအီလၢၤဘၣ်ဒီးခဲန့ၣ် မၤအီၣ်မၤအီန့ၣ် ကကလၢ အလၢမၤလဲၣ်မၤကၤမၤဆါအီၤ ညၣ်ပိာ် ညၣ်ဖိပှၤကအီၣ်ဒ့ၣ် အီၣ်ထံကတီၤထံ အီၣ်ကီၢ်ကတီၤကီၢ် အီၣ်ညၣ်ကတီၤကွံ အီၣ်ဒ့ၣ်ကတီၤလ့ၤ ဒီးခဲအီၣ်ကတီၤလၢ ညၣ်ဖိမၤဃုအီၣ်ဃုအီၣ်န့ၣ်ရရ ဟ့ၣ်လၢအန့ၣ်ရရ ဃုအီၣ်တၢ်မံၤလၢ်ပှၢ်ပူၤဒီးမၤလၢတကန့ၢ်ဘၣ်ရထံၣ်ဃီ တကတီၤထံကတီၤဒ့ၣ်ကတီၤလ့ၤ န့ၢ်ဒ့ၣ်ဃုဒ့ၣ်ဒီးမၤန့ၢ်လၢအန့ၣ်ရရညါ ဟီၣ်ခိၣ်မ့ၢ်မၤလၢမၤဆ့န့ၣ် ဘၣ်ဘျီမၤ တၢ်ဒံၣ်လီၤဒီး ပဖးလီၤက့ၤအီၤကတနီၤ ဃုအီၣ်ကတနီၤ မ့ၢ်ဒံၣ်လီၤက့ၤတနီၤညါ ဃုဃုအီၣ်လၢဘၣ် ညၣ်ပံညၣ်ဖိ လဲၤခါလဲၣ်လၢအဒံၣ်ဒံးဒီးတဘၣ်အီၣ် အီၣ်ဒီး မၤအီၣ်တနီၤ ပျၢ်လီၤက့ၤအီၤကတနီၤ ဒီးခဲန့ၣ်ပထံၣ်နီၤကဒီး မၤဝဲတၢ်လၢ တဖးက့ၤဝဲဘၣ် အန့ၣ်ဒီးတၢ်လၢဆူညါပၢ် တဆိကမိၣ်လၢဆူညါပၢ်ဖိလံၤကအီၣ်ဒ်လီၢ် ကမၤဒ်လီၢ် တၢ်လီၢ်တၢ်ကျဲတၢ်ဟီၣ်ခိၣ်လီၢ် တၢ်ကိးမံၤကိးကၢ်နီၤ အန့ၣ်မၤအသးန့ၣ်န့ၣ် အန့ၣ်တၢ်ဟးဆူၣ်အသးမီနီၤ ယဲကးတကးတၢ် မ့ၢ်ဘၣ်ထးဘၣ်ကြၢးဘၣ်တၢ်ဘၣ်လၢတၢ်စူးအီၣ်စွဲအီၣ်တၢ်ဟဲစိာ် ဘၣ်ဒ်ဒီး technology န့ၣ် ဒ်န့ၣ်ဒီးက့ၤ ခီပညီတၢ်ခဲအံၤန့ၣ် တၢ်မုၢ်အီၣ်စုအီၤဒီး ပှၤလၢတၢ်လၢတၢ်ပှဲၤတၢ်ဒီးမုၢ်အီၣ်စုအီၤ ဝဲဒၣ်တၢ်ညီ န့ၢ်ဘၣ်ဝဲရၣ် technology စုကဝဲၤခီၣ်ကဝဲၤလၢအညီ ကိးမံၤကိးကၢ် ဒီး အမ့ၢ်လၢတၢ်လၢချ့ဒီးက့နီၤ တၢ်လၢတၢ်ခုၣ်ထီၣ်တဘၣ်ဘၣ်တၢ်ချ့တၢ်ညီ ဒ်သိးပ အဒိဒ်သိးပလွးစ့ၢ်မး လၢခံလၢပျၢၤ အလွးစ့ၢ်လၢစုလၢခီၣ် ဒီးမုၢ်အီၣ်မၤဝဲဒၣ်အိၣ်ဝဲစ့ၢ် အတၢ်ချုးဘၣ်တၢ်ခံ လီၢ်ဆံးလီၢ်နါ မုၢ်အီၣ်ပနၢ်မုၢ်အီၣ်ကျီၢ် လၢ အိၣ်စ့ၢ်မၤချုး ဒီးခဲဒီးမၤလၢ မၤနၢၤလၢစု မၤနၢၤလၢကစၢ်ဒၣ်ဝဲ မုၢ်အီၣ်လၢတၢ်ဖိဃ့ဖိဃာ်တချုးဘၣ်တၢ်ခံလၢၤဘၣ် တချုးဘၣ်တၢ်ခံလၢၤ ဘၣ်မုၢ်အီၣ်လၢစုကဝဲၤခီၣ်ကဝဲၤချ့ န့ၢ်ဘၣ်ရၣ် မုၢ်အီၣ်တၢ်ဆၢကတီၢ်ချ့ ဘၣ်ဘျီတၢ်ဟးဂူာ်ဟးဂီၤချ့ ဟးဂူာ်ဟးဂီၤညီဒီးက့ၤ အန့ၣ်တၢ်ဟးဆူၣ်အသးကိးမံၤကိးကၢ် ကိးမံၤကိးကၢ်န့ၣ်လၢတ အမ့ၢ်အိၣ်ဒီးတၢ်မီၣ်ဘၣ်တၢ်ထးဘၣ်နီၤ မီၣ်ဘၣ်ထးဘၣ်ကြၢးဘၣ်တၢ်ဘၣ်ဒီး တၢ် အိၣ်တၢ်ဆိဒီးကမုာ်အီၤဝဲ, ကမုာ်ကခုၣ်အီၤဝဲ, မ့ၢ်တမၢဘၣ်ထးဘၣ်ဒီး တၢ်လၢအုၣ်လီၤစၢၤရးတက့ၢ်, မ့ၢ်ယၤဒီးတၢ်ကိးမံၤကိးကၢ်န့ၣ်ဘၣ်ဘျီ ပမၤတစ့ဒီးက့ၤဘၣ်, ပတမၤဒီးတချုးဘၣ်တၢ်ခံဒီး ပမၤဒ်လဲၣ် ပဘၣ်မၤတၢ်ဒ်န့ၣ်ဒီးက့ၤန့ၣ်, မၤဒ်လဲၣ် ဘၣ်မၤတၢ်ဒ်န့ၣ်ဒီးက့ၤ ဘၣ်မၤဖီၣ်ခံဒီးက့ၤ လဲၤဒ်န့ၣ် ကဲကဲ တၢ်လဲၤတၢ်ဝဲဒီဂီၢ်ခဲလၢာ်လီၤ, လဲၤဒီဂီၢ်ခဲလၢာ်, အန့ၣ်ဒီး တၢ်ကိးမံၤကိးကၢ်ကဲတၢ် ဟဲဒၣ်ဝဲဒ်န့ၣ်, အန့ၣ်ဘၣ်ဃးလၢတၢ် ဟးဆူအသး တမံၤတမံၤတကးတကး အလၢတၢ်အိၣ်တၢ်ဆိး ပအိၣ်ပဆိးမုၢ်ဆ့ၣ်ဂီၤဟါ အန့ၣ်မၤသးဒ်န့ၣ် အန့ၣ်ဒီးတၢ်တဲသကိးတဲသကိးတဲဒီး တမံၤတမံၤတကးတကး အန့ၣ်တၢ်ဆၢကတီၢ်လၢမုၢ် ဂီၤခီတၢ်ဂီၤညါ မုၢ်ဆါနံၤညါအံၤ တၢ်မိၣ်တိဒိၣ်တိကၠိတၢ်ခဲန့ၣ် တၢ်ဆၢကတီၢ် ကိးဒံအ 10 ဖုပှၢ်တခဲန့ၣ် 47 ကိးဒံ 13 နၣ်ထံလီၤ, 13 နၣ်ထံ လၢမ့ၢ်တိဒိၣ်တိကၠိ စ့ လၢလၢ တဲ သကိးသကိး တိဒိၣ်တိကၠိ အလီၢ်ခီလဲၤလၢဖးဘၣ်ခိၣ်န့ၣ် မုၢ်ဂၢ်ဖါတံၢ်လၢဖးဘၣ်ခိၣ်နီၤ ဖံဖု တိဒိၣ်တိကၠိပှၤ စ့အီၤ ဃီဒီးအါနီၤဒီး စကနၣ်မ့ၢ်ယၤဒီး တူၢ်ထိလီၤသးတပီစ့ဘၣ်, တပီတိဒိၣ်တိကၠိပှၤနီၣ်က့ တဲဝဲဒၣ် ဒ်န့ၣ် ပှၤအါစံးအဃိမၤသးဒ်န့ၣ် 0871867066 ဘၢၣ်ထိလီၤသးန့ၣ် လၢမ့ၢ်တိဒိၣ်တိကၠိဘၣ်ဘျီထိ အက စီလီၤသး စးလီၤသး ပဝဲ ပထိအါဂၤဘၣ်ဘျီ တပီကဲဘုဘၣ်အိၣ်က့အီၤ အတဲဝဲအချုးတအိၣ်ဘၣ် တတဲအချုးအိၣ် မ့ၢ်ယၤ စီလီၤသး နထိတၢ်တဲ ไม่มีคลื่น တတဲန့ၣ်အချုးအိၣ် မ့ၢ်ယၤ အစီလီၤသးခံဒၢ ခံဘျီဘၣ်ဘျီနထိ က့နုာ်တဘျီဃီယၤန့ၣ်လဲၣ် အန့ၣ် အိၣ်ဒံး 12 နၣ်ထံ 0871867066 အိၣ်လၢတီလၢ အါတီ မ့ၢ်တိဒိၣ်တိကၠိလၢအသးဒီး ပသ့ၣ်ညါအၢ န့ၣ်တီမူခိၣ်ကၠွးတကၠွး ဟါလီၤခီလၢတိၢ်နီၣ်လီၤသးလၢ ဖါတံၢ်လၢဘၣ်ပဲခံ ဘၣ်ပဲခံဟဲဘျုးလၢဂၤက့နီၤ လၢဘၣ်ဟးခံ ပဲခံ အါတီဒီး တပာ်ရၣ်မး သဟဲက့ၤဒီးတန့ၢ်ထံၣ်လီၤသး အညီတၢ် စံၣ်ဒိၣ်စံၣ်ထီ ပာ်ရၣ်ပာ်အါ လၢ တပီ တိၢ်နီၣ်လီၤသး န့ၣ်ထိလီၤသးဖဲဒီး တစးဒီးလံနီၤ ပှၤဂၤထံၣ် လၢတၢ်နံၤညါအံၤ တုၤလီၤခီဆၢ နမစကၤ လဲၤပာ်လီၤ လၢဝါဟးခံ ဝါဟးခံဧါ ဟဲလီၤခီလဲၤဒၣ်လၢဖးဘၣ်ခိၣ်ကဧါ မ့ၢ်လီၤခီတန့ၢ်လဲၤဒၣ် တန့ၢ်လဲၤဧါ န့ၣ်လဲၤဖးဘၣ်ခိၣ်ညါလီၤခီ အလီၤခီတိၢ်နီၣ်အကၢ်စူရၣ် တိၢ်နီၣ်အကၢ်ဝနၢ်ဆဲးဆွဲ အဒ်န့ၣ်လီၤ တိၢ်နီၣ်လီၤ မၤသးလီၤမူခိၣ်စူၤဂ့ၤယၤလီၤန့ၣ် စူၤလီၤကလါလီၤ တစူၤဂ့ၤဘၣ် စူၤတဂ့ၤန့ၣ် ဝဲဒၣ်စူၤဂ့ၤကၢၤနီၤ ဆီဒီးယဲ စူၤဂ့ၤဧါ အဟဲဒၢက့ၤလံ ဟဲဒၢစီၤဂီၤ မၤသးဒ်န့ၣ်န့ၣ် မ့ၢ်စူၤန့ၣ် စးလါလီၤပှီၢ်တဖျၢၣ်ညါ လါလီၤပှီၢ်တဖျၢၣ် ဟဲဆူလဲၣ် အဟဲဆူညါ ဆူလၢဆူစးလါလီၤပှီၢ်န့ၣ်ညါ မ့ၢ်တၢ်ကဲလဲၣ်နီၤ အဒၢဖးလီၤဟးဂီၤတနီၤ ဟးဂီၤအဂၤ ဝဲစံၣ်ဖိဃီဖိဒၢခိၣ်ဟးဂီၤပြး မၤဆဲးခီလၢမဟါနံၤဧါ အပူၤဂ့ၢ်ခံနံၤအီၤ ပူၤဂ့ၢ်ခံနၤလံအီၤ လၢအဝဲနံၤလၢအဝဲနံၤ ခံနၤ နကလံၤဟဲဆူလဲၣ်ဒဲး လၢ ဟဲဒ်ကမဟါဒဲး ဟဲဒ်ကမဟါဒဲး မ့ၢ်ဟဲဒီး သးတပီမုၢ် နစးလါလီၤပှီၢ်လဲၤတလီၤ လဲၤဖျိလီၤ အိ ဖဲယကူၣ်တံၢ်မဲာ်ညါ မ့ၢ်ယစံးကလံ စးလါဖျိန့ၣ် စးလါလိၤလိၤဖျိန့ၣ်နၤ စံးလံ အနံၣ်န့ၣ် 40 50 လံကါ လၢန့ၣ်ဘုလၢအီၤ နီၤ လီၤပှီၢ် တၢ်စံးတၢ်ထီဒၣ်ဝဲဒ်န့ၣ် လၢဖးဘၣ်ခိၣ်န့ၣ် ပလဲၤရၣ် လၢ ပရၣ် ကီမနံၤကါ လဲၤ ပရၣ် ခုထီ ခီကထံၣ် က့ၤကွၢ် โทรศัพท์ ဝဲပှ့ၤထီၣ် โทรศัพท์ ပူၤတထံၣ် အဟဲ အဟဲ ဟဲကူဝဲနီၤ ဟဲစီၤခါ အဟဲခူဘါန့ၣ် ယၤ ဟဲခူဘါန့ၣ်ယၤ ခူဘါ ခူဘါလၢမုၢ်ဟါလီၤဘၣ် ပကဲဆိဒီးပှဲ အမ့ၢ် န့ၣ်တၢ် ဘျုးလၢ်လီၤတံၢ်နီၤ မုၢ်ဆါဖှ့ မ့ၢ် မ့ၢ်တၢ်ဘျုး လီၤလၢစီၤတစးဒီး နမစက ခါ ကလၢပီနီၤ နပတံၢ်ထိဝါကီၢ်ဘျီနီၤ လၢဘၣ်ပဲခံ ဘၣ်ဟးခံ အလီၢ်ခီနံၤ လဲၤဘျုးလၢဂၤက့ၤ လဲၤ ကံၢ်စကီး အဃုတီဒီး ပၢၢ်ဒီးတစးဒီးလံနီၤ เจริญพร ไหว้สาเจ้าอาจารย์ อาจารย์เจ้า เจริญพร ไหว้สาเจ้า จากที่ไหนก็ ยายแดงเจ้า อ๋อ ยายแดง ยายแดง เป็นจั่งใดน่ะ วันนี้สัญญาณบ่ค่อยดีจั่งใดน่ะ มันจะได้บ่ฮู้นะ ฝนก็บ่ตกแล้วนะ ฝนบ่ตกอะ เจ้า วันนี้ตกอยู่เฮ้ย แต่ว่าตะคืนตกหน่อย อ๋อ มันลมนะ มันมีมากับลมนะ ปีนี้นะ ตึงฝนตึงลม โอ้ ชุ่มเย็นเนาะ ชุ่มเย็น มันเย็นเกิน เห็นว่าศาลาล่มไปหลังหนึ่งอะ โอ้ ไม้ ต้นไม้ล้ม เสียหายหนักเนาะ หลายอย่างเลย เสียหายไปหลายเหมือนกันเนอะ ประเภทนะ โอ้ เห็ดถอบจะหนักเนาะ โอ้ แน่นอนเนาะ เนี่ย วันสองวันนี้เนี่ย เห็ดถอบจะหนักเนอะ มีแล้วเนาะ มันก็ดี มันก็ดีอะ ดีละ ดีละก็ฝนมา เสียหายหนักกะเจ้า หนักพอสมควรนะ ก็จะว่าหนักก็บ่ เพราะเสียหายอยู่พ่อง ค่ะ ลมเนาะ เนี่ย ได้เนาะ ภัยธรรมชาติเนาะ เจ้า แล้วก็แก้ไขกันไป ฟังอยู่เนอะ ไหว้สาเจ้า สาธุ สาธุ อนุโมทนา เจ้า สาธุ นี่ยายแดงเนาะ ลำปูน ลำปูน 087-186-7066 นะ 087-186-7066 อันนี้อาต่อเลอเชียงรายปะหมอมาซะเหรอ เดอตา จูตาลอ จะบอกสกือเจอกันเนาะ ตาบาเลอสกือ สกือดอดะ မ့ၢ်ဘၣ် နီၢ်နီၢ်ဒီးကလံၤတဟဲဘၣ်ဒီး ကူညါကီးတကဲး ကလံၤန့ၣ် ဟးပူနံၣ်ပူနံၣ် ဘၣ်နံၣ်နံၣ်လဲၤန့ၣ်တီ ဘၣ်နံၣ်လဲၤန့ၣ်တီ ဘၣ်ကြီဃာ် ကြီဃာ်ကလံၤခါန့ၣ် ဘၣ်ကြီဃာ်တမုာ်ဟဲဘၣ်ခါဒီး တပီၢ်စ့ဒီးန့ၣ် ကြီဃာ်တမုာ်ဟဲဘၣ်ခါန့ၣ် နးတကဲး လၢภัยธรรมชาติ ဘၣ်ကြီဃာ်လၢပကစၢ်ပမၤညါန့ၣ် ပဘၣ်မၤလၢအဆံးအကျၢၤညါ မၤဆံးဆံးမၤကျၢၤကျၢၤန့ၣ်ညါနီၤ တုၤလီၤခီဆၢ နၢ်ဟူလံ တံၢ်မၤသလီၤ မူခိၣ်ဆူတလါဟါခီနၤ စလါလီၤပှီၢ်တဖျၢၣ် ဘၣ်စလါ ကူတံၢ်မဲာ်ညါဖျၢၣ်ညါ ဒီးနဘၣ်ဟါခီရၣ်ညါန့ၣ် လီၤပှီၢ်ပြူၤညါ ဘၣ်တ့ဃီၤက့ၤအဆွ့ညါ ဒီးလၢ နတဲလၢပသံၣ်ဖိဃီဖိမ့ၢ်န့ၣ်မး တၢ်ဟးဂီၤနီၤ ဒၢဟးဂီၤအူဘျုးလၢဂၤအီၤ တၢ်ဘိးဘၣ်ကၢ်ကျါအံၤ ဘျုးလၢဂၤ ဘၣ်ဂၤဒီး ဘၣ်ဂၤဒီးဆီၣ်အဆံၣ်ဒဲအညါလဲၣ် လီၤပှီၢ်ပရူၢ်န့ၣ် အိၣ်တဂၤခံဂၤဒီးက့ၤ အစူလီၤန့ၣ် ကလံၤတဟဲဒီး ဂ့ၤလံ ဂ့ၤလံန့ၣ်န့ၣ် စးလီၤဒ်န့ၣ် စးလီၤမူခိၣ်စူၤ ကလံၤတဟဲဘၣ်န့ၣ် ဂ့ၤကတၢၢ်ထူၣ်လီၤ အဝဲကလံၤတဟဲက့ၤ မ့ၢ်ကမူခိၣ်စူၤ စူၤတပီၢ်ဒိၣ်က့ၤ စူၤဘၣ်တၢ်ခီၣ်က့ၤ မ့ၢ်ကဒီး စူၤကန့ၣ် န့ၣ်ဂ့ၤလံ တၢ်စူၤဟဲဒီးကလံၤစိးဂီၤလၢ မ့ၢ်တၢ်ဂ့ၤ အန့ၣ်ဒ်န့ၣ် တဘျုးအဖိ တဘျုး မ့ၢ်စးဖှ့ ကၠိကျဲန့ၣ် န့ၣ်ဖဲတံၢ်မူလၢဝၣ်ဘီခိၣ်ခံနီၤ လၢဝၣ်ဘီခိၣ်ခံ တၢ်တိၢ်ဒိၣ်တိၢ်ကၠိ ပှၤလၢန့ၣ် လဲၤတီလဲၤလၢမူခိၣ်မ့ၢ်စူၤဒီးဂ့ၤလံနီၤ ကလံၤမ့ၢ်တဟဲဘၣ်န့ၣ်ဂ့ၤ ညါဒီး အမ့ၢ် အဂၤ ဟဲဒီးကလံၤစိးဂီၤဒီး ကနၣ်တကဲးနၤ မ့ၢ်ဒီး မၤ ကၢ်ဘၣ်နီတမံၤ လၢတၢ် ခုထီၣ် အိၣ်ဒီးဝဲဒၣ်ဒ်န့ၣ် ကီမံကီၢ်စးဒီး ပဘၣ် တလီၢ်လၢတိစၢၤမၤစၢၤဂ့ၤလီၤဂ့ၤစးစ့ တၢ်ခိတၢ်နၢ် တိစၢၤမၤစၢၤ တတီတတီ လၢ တၢ်ဖံးတၢ်မၤလၢအကဘၣ်အံးဆၢကွၢ်ထွဲ တၢ်လီၢ်တၢ်ကျဲ တၢ်အိၣ်တၢ်ဆိး အန့ၣ်လၢတၢ်ဆၢကတီၢ်လၢ မုၢ်ဆါနံၤညါအံၤ မုၢ်ဂီၤခီညါအံၤ တိၢ်နီၣ်လီၤစးဒိၣ်ဒိၣ်ဆံးဆံး လၢ ဝံၤယိကလုၢ်လီၢ် လၢဂီၤနီၢ်ခုအါတီၤနီၤ မုၢ်ဂၢ်ဖါတံၢ်ဖံဖု လၢကနၣ်ဝဲဒၣ် ဘၣ်ဘျီးဝံသးစူၤဒီးစ့ၢ်လၢ ပတန့ၢ် ဂရဲၣ်လီၤကျဲလီၤ တန့ၢ်အိးထီၣ် ဘၣ်ဘျီးတၢ်လဲၤတၢ်က့ၤ တနီၤဃီဒီး တၢ်စူၤခါအံၤန့ၣ် တၢ်ထံထၣ်ဒီးတခါအီၤ ဘၣ်ဘျီးအိၣ် မတဲတိၢ်အိၣ်ဝဲ မ့ၢ်ကဒီး လီၤစဲ လီၤဝၣ်ဒံ တအိးထီၣ်ဘၣ် ဘၣ်ဘျီး လီၤတစဲလီၤတဝၣ်ဒံဘၣ် ဘၣ်ဘျီး မ့ၣ်အူ ဟဲတပှဲၤဘၣ် အိၣ်ဒီးက့ၤန့ၣ် မ့ၣ်အူန့ၣ်ဟဲတပှဲၤဘၣ် ဟဲတစိၢ်လီၤဖံး တစိၢ်လီၤဖံး အိၣ်ဒီးက့ၤ န့ၣ်ဘျုးလၢ်ကၢ်နီၤ ဘျုးလၢ်ကၢ် ပအိးထီၣ်စဲဒီးစဲ မ့ၢ်တစဲဒီး ဝံၤဝဲ မၤတစ့ၢ် လၢတၢ်ထံထၣ် လၢ ကလံၤစိးဂီၤ အန့ၣ်န့ၣ် တူၢ်လီၤခီၣ်ဆၢ เจริญพรเนาะ ไหว้สาเจ้าท่านอาจารย์ เจริญพร จากที่ไหนก็ แม่โทรมาจากบ้านอุโมงค์ละปูน อ๋อ บ้านอุโมงค์เนาะ บ้านอุโมงค์ เป็นจั่งใดพ่อง บ้านอุโมงค์ตามปุ้นนี่ฝนตกก่อฮะ โอ้ แต่ว่ามันมืด มันวนไปวนมา ไปตกจากตามบ้านอุโมงค์อะ ถ้าไปตกตามวัดพระธาตุนั้น หริภุญชัยละปูนวะ อ๋อ แต่ว่าไปพระบาทห้วยต้มก็ฝนบ่ตกเหมือนกันนะ มันมืดจังเปิ้นนะเจ้า แต่ว่าวันซืนก็ แต่ว่าไปนอนพระบาทห้วยต้มคืน ก็มาแต่ อันบนดอยฝนตกหนักก่อ แต่บนดอยนี่ตกหนักอยู่ ตกหนักอยู่ มืดมาตึงลมนะ อ๋อ ตึงฝน ลมด้วย ตึงลม โอ้ ตก ทางบ้านนี่ก็ 4-5 วันก่อนนั่นก็หลังคานั่น มันมาเป็นห้อมเนาะ ก็นั่นน่ะ มาเป็นห้อง เหมือนกันเนาะ หลังคาเขาปึ้งเจ้า ที่บ้านท่านบอกเป็นอย่างเจ้า อันนั้นมันเป็นห้อง เป็นห้องนะ เป็นสาย เจ้า เป็นสายของมันนะ สายลมกันเนาะ เขาฮ้องสายลม เจ้า เจ้า แม่โทรมาเป็นกำลังใจท่านเนอะ สาธุ อนุโมทนาเนอะ เจ้า กราบไหว้สาเจ้า สาธุนะ นี่โยม တၢ်ဆၢကတီၢ် တၢ်ကီညါအံၤနီၤ တၢ်မိၢ်ဘၣ်ထးဘၣ် ကြၢးဘၣ်တၢ်ဘၣ် လၢပဟဲတိၢ်နီၣ်လီၤစး တၢ်ဆၢကတီၢ် လၢတၢ်နံၤညါအံၤ ဝဲဒၣ်ပဝဲဒၣ်ဒ်အံၤ เช้าวันเสาร์ที่ 18 พฤษภาคมเนาะ 2567 เช้าวันนี้ก็รายการเสียงธรรมจากวัดจันทร์ ก็ขอขอบคุณอนุโมทนากับทุกท่านที่เปิดวิทยุ รับฟังวิทยุทุกท่าน สำหรับเช้านี้ก็คงจะหมดเวลา เวลาพอสมควรเท่านี้ ปะกันในอาทิตย์ เสาร์หน้าเนาะ เสาร์หน้า ถ้ามีโอกาสนะ ได้พบปะกันอีกครั้งหนึ่ง စံးဘျုးစံးဖှိၣ်ဘၣ် ပုၢ်ဝဲၢ်မုၢ်ဂၢ်ဖါတံၢ်ကိးဂၤနီၤ လၢကနၣ်ဒီးတၢ်စီတၢ်ဆှံနံၤညါအံၤ မ့ၢ်မုာ်သးဖှံအိၣ်ဆူၣ်အိၣ်ချ့ อายุ วัณโณ สุขัง พลัง ကိးဒံကိးဂၤနီၤ ဘျုး